ဟဲသီသီဒီး ပဟဲထီၣ်ဖျ့ တနီၤဘၣ်ဒံးဧါ, နမ့ၢ်ဆိကမိၣ်ခဲအံၤ နသုဘၣ်ဒ်သိးအိၣ်အပူၤကွံာ်နံၣ် 20, 30 ညါ, 50 ညါ, ဖဲန့ၣ်အခါ ဟဲတဲကလီတဘူၣ်ဘၣ်, ဟဲရ့လိာ်သးလၢသရၣ်သရၣ်မုၣ် တဘူၣ်ဘၣ်, ပှၤဟဲလၢ ဖဲန့ၣ်အခါအိၣ် မ့ၢ်ဒၣ်လဲၣ် သရၣ်မုၣ် Shirley, သရၣ်မုၣ် Mary Ann, မ့ၢ်ဧါ, ဟဲလၢ France, ဒီးဟဲလၢ New Zealand ဟဲလၢ Australia, ဒီးခဲအံၤနကွၢ်လၢ stage ဖီခိၣ်န့ၣ် နသရၣ်သရၣ်မုၣ်လီၤလံၤအိၣ်တီၢ်ပှဲၤဂၤလဲၣ် အိၣ်စှၤကိးဂၤလီၤ. ဘၣ်ဆၣ်သုအိၣ်ဒံး, ဒီးနကွၢ်လၢနကပၤနီၤ, နကထံၣ်, နထံၣ်သကိးလၢနအဲၣ်, ပှၤကိာ်ဖိလၢ အိၣ်လၢနၤ, မၤသကိးတၢ်လၢနၤ, မၤလိတၢ်လၢနၤလၢနဃၢၤ, ဘၣ်ဆၣ်နမ့ၢ်ဆိကမိၣ်ကဒါလၢထီၣ်ဖျ့ နကွၢ်လၢတီ 10, လၢခီၣ်ထံးန classmate အိၣ်ထဲန့ၣ်လီၤ, အိၣ်တီၢ်ယဲ 30 ဘျဲၣ်ညါ, ခဲအံၤအိၣ်တီၢ် 52 ဂၤလီၤ. ဒီးဘၣ်မနုၤဃိလဲၣ်, သုအိၣ်ဒံး, ဒီးသုသကိး ဟံးမါဟံးဝါ, ဘၣ်မနုၤဃိ, နသကိးလဲၤမၤတၢ်တနီၤ, ဒီးဟးထီၣ်ကၠိ, အိၣ်တီၢ်လၢသဝီတနီၤ, ဒီးသုအိၣ်ဒံး, ဘၣ်မနုၤဃိလဲၣ်. လၢတၢ်တူၢ်တၢ်စၢ်ဟဲရၤလီၤလၢဟီၣ်ခိၣ်ဒီဘ့ၣ်န့ၣ်, ယပှၤကၠိဖိလီၤမၢ်တစှၤဘၣ်. ဒီး ဒ်ပကဟဲထီၣ်ကၠိလၢနီၢ်ကစၢ်ဟဲကွၢ်မဲာ်သကိးမဲာ်ဒီးသိၣ်လိတၢ်တၢ်န့ၣ် တမ့ၢ်တၢ်လၢညီဘၣ်. ဒီးပဆိကမိၣ်အၢ ပကသိၣ်လိအီၤဒ်လဲၣ် ပဘၣ်ဆိကမိၣ် ဆိကမိၣ် ဆိကမိၣ် ပကအိၣ်ခိး တၢ်ဆါမ့ၢ်လီၤမၢ်မး ပကမၤဟဲက့ၤထီၣ်, ဒီးတၢ်ဆါတလီၤမၢ်နီတဘျီ ပကမၤလၢကျဲလၢအဂၤတဘိ ပကသိၣ်လိ online, ဒီးဆိကမိၣ်အၢ ခဲအံၤ တစိၤယၤအံၤ ပှၤကၠိဖိ အါတက့ၢ်အ Facebook အိၣ်လၢအ Facebook ဒီး ပကသိၣ်လိလၢ Facebook ဒီး အိၣ်ဆ့ၣ်နီၤတဂၤ သရၣ်မုၣ်ဘၣ်ဆ့ၣ်နီၤတဂၤ တိၤတၢ်ဝဲ Hello my student, how are you today? I miss you so much. Today we are going to da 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 da. ဒီး ပ upload လၢ online, upload လၢ Facebook ဒီးပ share မ့ၢ်ပှၤကွၢ်ကွၢ်အံၤ ပသ့ၣ်ညါဘၣ်, ပသ့ၣ်ညါလၢခံဒီး အဝဲပမ့ၢ်မၤတၢ်ဒိးစဲး ဘၣ်မၤ online လီၤ ပ share တၢ်ဒိးစဲး share homework ဒီး ကီၢ်လၢသးလံဒီးဒုး မၤဆိတဂၤဒီး share လၢအသကိးဒီး တၢ်စံးဆၢ အဝဲပမၢအမၤခွ့ မၢဒိးစဲး online မၢဒိးစဲး online ဒီး အဝဲအတတၢတဂၤဒိးစဲးန့ၢ် 2 marks, ခံဂၤဒိးစဲးန့ၢ် 4 mark, ယဲၢ်ဂၤတဂၤန့ၣ် 8 mark, ဃုဂၤတဂၤန့ၣ်အမၤ 10, ဒီးနွံဆူဟီၣ်ခိၣ်နံၤန့ၣ် 10 လဲၤလဲၤလီၤ, အဖျဲးညါ ယတတဲဝဲဆါသုဘၣ်, ခီဖျိလၢ အတၢ်သးအိၣ်မၤလိာ်နၤ, အအဲၣ်တၢ်ကူၣ်ဘၣ်ကူၣ်သ့ အတဟဲဆူဘၣ်. သုမ့ၢ်ဆိကမိၣ်လၢတၢ် 5 နံၣ်အတီၢ်ပူၤ, လၢသုအဲၣ်ဒိးဟဲဆူ သုအဲၣ်ဒိးဟးလီၤကၠိ သုအဲၣ်ဒိးမၤကျဲလၢတၢ်န့ၣ် အိၣ်တဘျီဘျီဧါ. အိၣ်နီၤ, ယဆိကမိၣ်ကအိၣ်ကိးဂၤဒဲးလီၤ. ဒီးလၢပဟံၣ်ဖိဃီဖိအတၢ်ကီတၢ်ခဲ, မိၢ်ပၢ်အိၣ်တဆူၣ်ဘၣ်, စ့တအိၣ်ဘၣ်, ပှၤဆှၢလၢကၠိတန့ၢ်ဘၣ်, အဲၣ်ဒိးဟးထီၣ်ကၠိ, ဘၣ်ဆၣ်ထီၣ်ကၠိဘၣ်ဆၣ်, ထီၣ်ကၠိတန့ၢ်လၢၤဘၣ်. ဒီးလၢပတဲအတီၢ်ပာ်တဲပှၤဒီး တၢ်သးခီကိးမုၢ်နံၤကိးမုၢ်နၤ, ဒီးကဘၣ်လဲၤဒိးစဲးလဲၤဒိးစဲးတမုာ်ဘၣ်, ကဘၣ်အီၣ်မ့ၤအီမ့ၤတဝံၤဘၣ်, ကအိၣ်နီၤ. တၢ်ကီတၢ်ခဲလၢပကဘၣ်ကွၢ်ဆၢၣ်မဲာ်အိၣ်အါမျိုးလီၤ. ဘၣ်ဆၣ် လၢပတၢ်အိၣ်မူပူၤလီၤ, လၢပတၢ်အိၣ်မူပူၤန့ၣ် ပဘၣ်ကွၢ်ဆၢၣ်မဲာ်ထဲလဲၣ်ထဲလဲၣ်, ပဘၣ်ဒိးထဲလဲၣ်ထဲလဲၣ်, ပလီၤဃံၤပှဲၤဘျီလဲၣ်, ပဆၢထၢၣ်သ့ဒံး, ဘၣ်ဃုထၢခိၣ်, you never fail unless you stop trying. မ့ၢ်ဧါ. အအိၣ်လၢနစုပူၤလီၤ. ပှၤကဟဲမၤနၢၤအီၤနၤ, နကဂုာ်ကျဲးစၢး ဂုာ်ကျဲးစၢး ဂုာ်ကျဲးစၢး, တကဲထီၣ်ဘၣ်. ဘၣ်ဆၣ် နကစဲးမၤအသီတဘျီအိၣ်လၢနစုပူၤလီၤ. နကဟဲဆူၣ်အိၣ်လၢနစုပူၤလီၤ. တၢ်ခွဲးတယာ်လၢနကဃုထၢကျဲလၢအဂၤတဘိ, နကဃုထၢကျဲလၢအတဂ့ၤဘၣ်, နကမၤတၢ်အၢ, နကမၤတၢ်လၢအကဲဒုအိၣ်ဘၣ်န့ၣ် တၢ်ခွဲးတယာ်အိၣ်ဒီးအဒုလီၤ. တၢ်တခါအညီလီၤ, ပသ့ၣ်ညါ, အညီကွၢ်လီၤ. ဘၣ်ဆၣ်နကစးထီၣ်မၤ, နကစးထီၣ်မၤ နကမၣ်, နကဖးလံာ်, နကဒိးစဲး, နကဂုာ်ကျဲးစၢးတဲကလီၤဝါ, နကတဲ, နကအိၣ်တီၢ်လၢနသဝီ, နကထီၣ်ကၠိ, နကထီၣ်သ့ခံ, နကစံးဆၢတၢ်သံကွၢ်, နကကွၢ်တၢ်အိၣ်မူ, နကဆိၣ်က့ၤ, နကစဲးမၤဒံး, တမ့ၢ်တၢ်လၢညီဘၣ်. အဃိန့ၣ် တနံၤညါအံၤ ပမၤလၤကပီၤသု, တမ့ၢ်လၢ အဝဲ ထီၣ်ကၠိယဲၢ်နံၣ် ပကဘၣ်ဟဲ certificate, ဒီးလၢခံနကလဲၤကွၢ်ဒီး နကွၢ် န certificate အိၣ် နကွၢ်ဒ်လဲၣ်, နသ့ၣ်ညါကီၢ်ပညီ, နတၢ်ကဘၣ်ကသ့တအိၣ်ဘၣ်အဃိန့ၣ် နသ့ၣ်ညါကီၢ်ပညီဘၣ်. နတၢ်ဟဲန့ၣ် နဘၣ်ပာ်လၢ ထူၣ်စ့ဘၣ် နသ့ၣ်ညါ, ယသ့ၣ်ညါ နဖျီကၠိမဘျီဘၣ်အဃိန့ၣ် နသ့ၣ်ညါဘၣ်. တမ့ၢ်လၢပကကွၢ်တၢ်န့ၣ် တမ့ၢ်လၢပကဘၣ်တိၢ်လိာ်ပသးဘၣ်. ပမၤလၤကပီၤသုခီဖျိလၢ သုသးအိၣ်ဃုတၢ်ကူၣ်ဘၣ်ကူၣ်သ့ဒီး တၢ်ကူၣ်ဘၣ်ကူၣ်သ့လၢနဃု နသ့ၣ်ညါတၢ်ကူၣ်ဘၣ်ကူၣ်သ့အလၢအပှဲၤလီၤ. တမ့ၢ်လၢ ယမ့ၢ်မ့ၢ်တၢ်ကူၣ်ဘၣ်ကူၣ်သ့ ယကလဲၤမၤတၢ်လၢအမဲရကၤဒီး ယကကဲမနုၤမနုၤ ယကလဲၤအိးထီၣ် casino လၢယသဝီဒီး အတအိၣ်လၢသုကိးနူပူၤနီတဂၤဘၣ်. ထီဘိလၢသုထီကၠိ, ထီဘိလၢသုမၤလံာ်, ထီဘိလၢသုဃုတၢ်ကူၣ်ဘၣ်ကူၣ်သ့န့ၣ် ယသ့ၣ်ညါလီၤ. တၢ်မနုၤအိၣ်လၢအခိၣ်နူာ်ပူၤလဲၣ်, အိၣ်လၢအမိၢ်ပၢ်, ဆိကတၢၢ်အမိၢ်ပၢ်လီၤ. ခီဖျိလၢအမိၢ်အပၢ်ဘၣ်ဂုာ်ကျဲးစၢး, ခီဖျိလၢအမိၢ်အပၢ်ဘၣ်ဟ့ၣ်လီၤသးလၢအဂီၢ်ထဲလဲၣ်ထဲလဲၣ် ဒ်သိးအဖိကန့ၢ်တၢ်ခွဲးတၢ်ယာ်. အဃိန့ၣ် ယသ့ၣ်ညါသုနီတဂၤဘၣ်, သုတသးပ့ၤနီၣ်သုမိၢ်သုပၢ်နီတဂၤဘၣ်. အဃိန့ၣ် ခဲအံၤပကတဲစုလၢပမိၢ်ပပၢ်အဂီၢ်လီၤ. ခီဖျိလၢ မ့တမ့ၢ်လၢပမိၢ်ပပၢ်န့ၣ် တတုၤဖဲအံၤနီတဂၤဘၣ်. ယၤစ့ၢ်ကီး, ယၤစ့ၢ်ကီးလၢအပူၤကွံာ်တလး ယမိၢ်ပၢ်ဟဲဟးလၢယအိၣ်, ဒီးယအိၣ်ဖဲအံၤန့ၣ် ပှၤဘၣ်ပနီၣ်ဒ်သိးသရၣ်ဖးဒိၣ်တဂၤ သရၣ်ဖးထီတဂၤ ဒီးယမိၢ်ပၢ်ဟဲန့ၣ် ကဲပှၤဖိလီၤ. ဘၣ်ဒ့မိၢ်မိၢ်ပၢ်ပၢ်လီၤ. အဃိန့ၣ် ယစံးဘျုးပှၤမိၢ်ပၢ်လၢအဟဲဒီး ပသ့ၣ်နီၣ်ဘၣ်မိၢ်ပၢ်လၢအဟဲတတုၤဘၣ်. ယသ့ၣ်ညါ ခီဖျိလၢတၢ်အိၣ်သးတဂ့ၤဘၣ်ခဲအံၤ မိၢ်ပၢ်ဟဲတတုၤဘၣ်အိၣ်ဒီဒူၣ်နီၤ. ဘၣ်ဆၣ်ပတသးပ့ၤနီၣ်မိၢ်ပၢ်ဘၣ်လီၤ. ဒီးဆိကတၢၢ်မိၢ်ပၢ် ခံခါတခါန့ၣ် ပှၤကလုာ် ယအိၣ်လၢအမဲရကၤ ယထီၣ်ကၠိ, ယထီၣ်ကၠိ ယဘၣ်ဒိးစဲး ယဆိကမိၣ်လၢတၢ်ခါဆူညါ ယပှၤကလုာ်တလၢယခိၣ်နူာ်ပူၤနီတဂၤဘၣ်. ယၤ ယကထီၣ်ကၠိ ယကထီၣ်ကၠိ ယကကဲသရၣ် ယကမၤစၢၤယပှၤကလုာ် တအိၣ်လၢယခိၣ်နူာ်ပူၤနီတဘျီဘၣ်. အိၣ်လၢ ယကဖျိထီၣ်ကၠိ ယကန့ၢ်တၢ်မၤ ယကန့ၢ်စ့ ယကမၤဒ်အံၤဒ်အံၤ ဆိကမိၣ်ထဲယကစၢ်သးလီၤ. ဘၣ်ဆၣ်လၢပှၤကညီကၠိ တမ့ၢ်တၢ်န့ၣ်နီတစဲးဘၣ်. ပှၤကညီကၠိခီဖျိလၢ ပှၤဆီၣ်ထွဲမၤစၢၤလၢပှဲၤတအိၣ်ဘၣ်ဒီး ပသ့ၣ်ညါလၢသရၣ်သရၣ်မုၣ် ဒီးပှၤကၠိပကဘၣ်ဟဲလီၤသး ခီဖျိလၢအသ့ၣ်ညါ အပှၤကလုာ်လိၣ်ဘၣ်တၢ်ကူၣ်ဘၣ်ကူၣ်သ့, အပှၤကလုာ်လိၣ်ဘၣ်ပှၤကညီလၢအမၤတၢ်ဆူၣ်ဆူၣ် လၢအဟဲလီၤသးလၢပှၤကလုာ်အဂီၢ်, အလိၣ်ဘၣ်ကသံၣ်သရၣ်, အလိၣ်ဘၣ်သရၣ်သရၣ်မုၣ်, အလိၣ်ဘၣ်သုးခိၣ်ကီၢ်ခိၣ်, အဃိန့ၣ် ပှၤဟဲလီၤသးလၢတၢ်မၤလိာ်တပၤ ဒ်ကန့ၢ်တၢ်ကူၣ်ဘၣ်ကူၣ်သ့အဂီၢ်, အဲၣ်ပှၤကလုာ်, သုအဲၣ်သုပှၤကလုာ်မ့ၢ်ဧါ? အဲၣ်လီၤ. သုအဲၣ်သုပှၤကလုာ်ထဲလဲၣ်? ဖးဒိၣ်လဲၣ် သုဖိတဲဘၣ်, ပကကွၢ်ခါဆူညါ သုအဲၣ်သုပှၤကလုာ်ထဲလဲၣ်, ခါဆူညါအကဖျါလီၤ. ဒီးပသ့ၣ်ညါ ပှၤဆိကမိၣ်တနီၤ လၢသုကျါ ယမ့ၢ်ဆိကမိၣ်န့ၣ် တၢ်လၢယတဆိကမိၣ်ဘၣ်ဖးယံာ်လံန့ၣ် ယဟဲမုာ်လၢယခိၣ်နူာ်ပူၤ, ယဘၣ်အံးန့ၢ်သု ဒီးယဘၣ်ဃးသုဝဲ တဘျီဘျီယတၢ်ကမၣ်, တဘျီဘျီသုတၢ်ကမၣ်, ဒီးမ့ၢ်ကွၢ်သုဒိၣ်ထီၣ်တဆီတဆီတဆီ ယမ့ၢ်ဆိကမိၣ်ဒီး ယမ့ၢ်ထံဘူၣ်တလီၢ်, ဘၣ်ဆၣ်ယတမၤယံာ်ဒီးတၢ်ဆၢကတီၢ်ဘၣ်, ယအဲၣ်ဒိးတဲလၢ တၢ်လၢသုသးအိၣ်တၢ်ကူၣ်ဘၣ်ကူၣ်သ့ သုအဲၣ်ဒိးမၤစၢၤသုပှၤကလုာ် အဖျါလံ, ယထံၣ်လံ, ယအၢၣ်လီၤယသးလၢသုမိၢ်သုပၢ်သုဒီပုၢ်ဝဲၢ်မဲာ်ညါလၢ သုကမၤတၢ် သုကကဲကဲဘျုးလၢသုပှၤကလုာ်အဂီၢ် ဒီး အိၣ်ဒီး ပကဘၣ်ကွၢ်သုလီၤ. စးထီၣ်ခဲအံၤ သုဖျိထီၣ်ကၠိ ပတအိၣ်လၢသုကပၤနီတဘျီလၢၤဘၣ်. ဘၣ်သ့ၣ်သ့ၣ်နဟဲက့ၤသိလၢလၢသုမှဲခံ ယကဟ့ၣ်ဂံၢ်ဘါနၤတဘျီဘျီ, ဘၣ်ဆၣ်သုလဲၤလၢသုလီၢ်န့ၣ် ကးလၢအလီၢ်နၤ ပတထံၣ်လိာ်သးကြီကြီဘၣ်. မ့ၢ်လၢသုဖျိထီၣ်ကၠိဝံၤ ပကထံၣ်လိာ်သးထဲပှၤဖျိသး ဒီးထဲပှၤမၤတၢ်အိၣ်ဖှိၣ်တဘျီလါလါ, သုကဘၣ်လဲၤလီၤ. သရၣ်တအိၣ်လၢနကပၤ သရၣ်တဟ့ၣ်ဂံၢ်ဟ့ၣ်ဘါနၤဘၣ်. သုကဘၣ်မၤလၢသုကစၢ်လီၤ. သုကဘၣ်ဟ့ၣ်ဂံၢ်ဟ့ၣ်ဘါသုကစၢ်သး ဒီး ဖဲမုၢ်ကီၢ်ယတဲ ပှၤကဘၣ်ကဲဒီးကသံၣ်သရၣ်, သရၣ်ကၠိခိၣ်, သူခိၣ်, ခီခိၣ်, ဘၣ်ဆၣ် နဖျိထီၣ်ကၠိခဲအံၤ နလဲၤတုၤလၢခီခိၣ်တဘျီဃီတသ့ဘၣ်. ယဘၣ်စးထီၣ်လၢတၢ်ဖီလာ် လၢသုမှဲခံကၠိ ပပာ်ပနီၣ်သုလၢအထီကတၢၢ် အဒိၣ်ကတၢၢ် အဖျဲးကတၢၢ်လီၤ. သုဖျိထီၣ်ကၠိဝံၤန့ၣ် သုအိၣ်လၢပှၤဖီလာ်လီၤ. သုလဲၤနုာ်လီၤလၢတၢ်ကရၢကရိ, နဘၣ်ကဲပှၤပျဲလီၤ. သုလဲၤတိၤလၢ်လၢကၠိန့ၣ် နဘၣ်ကဲသရၣ်, သရၣ်မုၣ်ခိၣ်သးလီၤ. အဃိန့ၣ် ခဲအံၤလၢနတၢ်အိၣ်မူ နဖျိထီၣ်ကၠိန့ၣ် ကနါလီၤ သးခုလီၤ. ဘၣ်ဆၣ် ကဘၣ်လဲၤဆူညါလီၤ. တမ့ၢ်လၢအကတၢၢ်ဘၣ်, တမ့ၢ်လၢအကတၢၢ်ဘၣ်. ဘၣ်စးထီၣ်တၢ်လၢအသီ, အဃိန့ၣ် ယဆၢထၢၣ်လၢသုမဲာ်ညါ, ယပှၤကၠိဖိ, ဒီးယပှၤကၠိဖိလၢ ကဟဲစးထီၣ်မၤလိ BLA, ယနာ်လၢကမၤလိ BLA ဒီးဒူၣ် ဟဲမး, ဂုာ်ကျဲးစၢးဒီးကွၢ်လိလၢသုနီၢ်သုကၠီၤ, ခဲမုၢ်တနံၤသုတထံၣ်အီၤလၢၤဘၣ်. အဝဲကလဲၤအိၣ်လၢကီၢ်ပူၤတနီၤ အိၣ်လၢမဲဆီးတနီၤလၢကလဲၤပလဲၤ ယတသ့ၣ်ညါကိးဂၤဒဲးဘၣ်. ဘၣ်ဆၣ် ယနာ်လၢ သုမ့ၢ်လဲၤတဘျီလၢ်လၢ် သုကသ့ၣ်နီၣ်ဘၣ်သုမှဲခံ သုကလဲၤကၠီသုမှဲခံအသးနီၤ, သုမှဲခံအ passion, တၢ်လၢသုကမၤခဲလၢာ်, သုကသူၣ်နီၣ်ဘၣ်သုကၠိ သုမိၢ်သုပၢ်သုပှၤကလုာ်ဒီး သုကလဲၤမၤဂ့ၤကတၢၢ်လီၤ. ဒီးတၢ်ဟ့ၣ်ဂံၢ်ဟ့ၣ်ဘါလၢသုဖီခိၣ်ဒီး ယဟ့ၣ်ဂံၢ်ဘါသ့ထဲန့ၣ်လီၤ. ခဲအံၤသုကဘၣ်ကၠီဒီး သုကဘၣ်ကၠီဒီး ပတၢ်ဖံးတၢ်မၤလၢပကမၤသကိးတၢ် သုကၠီဒီး လဲၤဆူညါ ဒီးအပ့ၤသုလၢတၢ်လီၢ်ခံ အဃိန့ၣ် စံးဘျုးသုကိးဂၤဒဲး, ပှၤကၠိဖိမိၢ်ပၢ်လၢဟဲကိးဂၤဒဲး, ပှၤကညီကိးဂၤဒဲး, စံးဘျုးသုဒီး congratulations တၢ်ဘျုး.